တၢ်လၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ် တနံၤညါယအိၣ်ဒီးတၢ်ကစီၣ်မံၤဒိၣ်လၢယိၤကီၢ်တခါ, ကဲထီၣ်ဝဲဒၣ်အသးလၢယိၤကီၢ်လီၤ. ကီၤလၤဝါတဂၤ ဒီးအမါယိၤ မၤဒူမၤဟ့ဝဲဒၣ်သးလၢလ့ၣ်မ့ၣ်အူအပူၤန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး ช่องเจ็ดสี ကွဲးလီၤဝဲဒၣ်ခိၣ်တီတဲဝဲ ต่างชาติกร่างบนรถไฟ สุดท้ายโดนผู้โดยสารประชาทัณฑ์ တဲဝဲဒၣ် ကီၤလၤဝါတဂၤမၤဒူမၤဟ့ဝဲဒၣ်အသးလၢလ့ၣ်မ့ၣ်အူပူၤ ဝံၤဘျီန့ၣ်လၢခံန့ၣ် ဘၣ်တၢ်ထိဖှိၣ်အီၤ လၢပှၤလၢအအိၣ်လၢလ့ၣ်မ့ၣ်အူပူၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 13 3 2026 ဖဲမုၢ်ဆါခီ 12 နၣ်ရံၣ် 3 ပနံးန့ၣ်လီၤ. တၢ်ကစီၣ်ခိၣ်တီဖးလၢ်တဲဝဲဒၣ်လၢပှၤကလုာ်ဂၤ လၢအမ့ၢ်ဝဲဒၣ်ကီၤလၤဝါကလုာ်တဂၤဒီးအမါ အလဲၤထီၣ်လၢလ့ၣ်မ့ၣ်အူပူၤန့ၣ်ဒီး အအ့ၣ်လိာ်သးဒၣ်အမါတဲဝဲ, အဃိသတးဒီးန့ၣ်ဒီး အဝဲပှၤဘၣ်မူဘၣ်ဒါဃီန့ၣ်ဒီး လဲၤကတိၤတၢ်ဒီးမုာ်မုာ်လီၤမး ပှၤတဲအီၤလၢမုၢ်ခံမုၢ်နၤလံ, မၤသီၣ်မၤသဲကလုၢ်တဂ့ၤ အါပှၢ်ကနၣ်ဝဲတမုာ်နၤ, အဝဲအ့ၣ်လီၤလၢအကွဲးဃီဒီး ထိဆိဝဲဒၣ် ပှၤဘၣ်မူဘၣ်ဒါလၢလ့ၣ်မ့ၣ်အူပူၤန့ၣ် ဒီးလၢခံဘျီဒီး ပှၤလၢအအိၣ်လၢတၢ်ကပၤဖဲန့ၣ်သ့ၣ်တဖၣ်တၢ်တူၢ်ဝဲတကဲလၢၤ ယဲအိၣ်ခိးကွၢ်တၢ်ဃဲၤဃဲၤလီၤ. လၢအဝဲစးထီၣ်ထိဆိဝဲဒၣ်ပှၤဘၣ်မူဘၣ်ဒါလၢလ့ၣ်မ့ၣ်အူပူၤ ပှၤထိဖှိၣ်ကဒါက့ၤအီၤ ဖဲန့ၣ်တထံၣ်န့ၣ် လၢခံပှၤဝီစံၣ်လီၤလၢလ့ၣ်မ့ၣ်အူပူၤသုဘၣ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖးလၢ် တၢ်ကစီၣ်ကွဲးဝဲဒၣ်ကကအံၤ တဲဝဲဒၣ်ပှၤသူ Facebook အမံၤလၢ Amina Tokyo Soap တဂၤ post လီၤဝဲဒၣ်တၢ်ဂ့ၢ်တၢ်ကျိၤတၢ်ဘံဘူစၢၤသၢကဲထီၣ်သးလၢလ့ၣ်မ့ၣ်အူပူၤန့ၣ် တဲဝဲ ကဘၣ်ဝဲဒၣ်ဖဲတၢ်ဆၢကတီၢ်တကွၢ်မုၢ်တနၣ်ရံၣ် ဖဲလါထီၣ် 12 သီ 3 2026 တဲဝဲဒၣ်ဖဲန့ၣ်အဆၢကတီၢ်ခါန့ၣ်ဒီး ပှၤကီၤလၤဝါတဂၤဒီးအမါ လၢအမ့ၢ်ဝဲဒၣ်ပှၤယိၤလီၤ. ခံဂၤန့ၣ်ဒီး အ့ၣ်လီၤဝဲဒၣ်အသးလၢလ့ၣ်မ့ၣ်အူပူၤန့ၣ် မ့ၢ်မတၤဒုဂ့ၢ်မတၤဒုကျိၤလဲၣ် သ့ၣ်ညါဘၣ်တဲတၢ်ကလုၢ်သီၣ်တထံၣ်ဒိၣ်သီခံထံၣ်ဒိၣ် န့ၣ်ဘျီဒီးမၤယါလီၤန့ၣ် ကီၤလၤဝါတဂၤန့ၣ်ဒီး သူၣ်ဂဲၤဖးခူဒီးပှၤပှီလဲၤလိာ်ဝဲဒၣ်လ့ၣ်မ့ၣ်အူအမဲာ်ကလၤန့ၣ် ပှၤပိာ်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 တုၤလၢလ့ၣ်မ့ၣ်အူမဲာ်ကလၤသ့ၣ်ဖးန့ၣ် တဲဝဲ ဝံၤဘျီန့ၣ်ဒီး အဝဲဒၣ်တဲဝဲ พยายามเดินขอแอลกอฮอล์จากผู้อื่น แต่ไม่มีใครให้ ဟးဃ့အီကဒီးပှၤသံးလၢလ့ၣ်မ့ၣ်အူပူၤန့ၣ် တဲဝဲ ဘၣ်ဆၣ်နာ်က့ဒီးန့ၣ်ဒီး ပှၤတဟ့ၣ်အီၤနီတဂၤဘၣ်. အဃိသတးဒီးန့ၣ်ဒီး ဖဲန့ၣ်န့ၣ်တကးဒံးဘၣ် တဲဝဲမၤထီၣ်ဝဲဒၣ်အသကဲးပဝးန့ၣ် ထုးထီၣ်ဝဲဒၣ်အစု နၢလၢအခၢၣ်သးတဘိန့ၣ် အပျးဝ့ပျးဝီၤဝဲဒၣ်ပှၤကညီလၢလ့ၣ်မ့ၣ်အူပူၤန့ၣ် တကုလဲၤလဲၤကလး ဝံၤဘျီန့ၣ်ဒီး တဲဝဲဒၣ် ให้ภรรยาก่อนจะลาม အဝဲပျးအဆိဘၣ်စၢၤ အစုမုၢ်လၢအခၢၣ်သးတဘိန့ၣ်လၢအမါ ဝံၤဘျီန့ၣ်ဒီး စးထီၣ်ဒိဝဲဒၣ်ဆိဝဲဒၣ်ပှၤလၢအအိၣ်လၢလ့ၣ်မ့ၣ်အူပူၤသ့ၣ်တဖၣ်န့ၣ် အအ့ၣ်လိာ်သးဒၣ်မါလီၤ. ဂဲၤဂဲၤဒီးလဲၤဘျးကဒီးလၢပှၤဂုၤပှၤဂၤ ဆိဃုာ်ဒီးပှၤဂၤ ပျးကဒီးဝဲဒၣ် အစုတဘိန့ၣ် ဆူပှၤဂၤတၢ်ကုလ့ၣ်မ့ၣ်အူပူၤန့ၣ် တဲဝဲဒၣ် ဝံၤဘျီန့ၣ်ဒီး တၢ်ကစီၣ်တဲဝဲဒၣ်ကကအံၤ လၢတၢ်ကစံးတၢ်ကတိၤခဲလၢာ်အကျါန့ၣ် အဝဲလဲၤထိၣ်သတြီၤဝဲဒၣ်ယိၤဒီး Cambodia ကဒီး တၢ်ကစီၣ်ကွဲးဝဲဒၣ်ကကအံၤ นักท่องเที่ยวรายนี้ยังได้โวยวายดูหมิ่นประเทศไทย တဲဝဲဒၣ်လၢ คนไทยว่ายอดแย่ အဝဲကွၢ်တလီၤဝဲဒၣ်ယိၤန့ၣ် တဲဝဲဒၣ်တၢ်လၢယိၤကီၢ်အံၤနးတချုးသံလီၤ. တၢ်လၢပှၤယိၤကီၢ်အကလုာ်အံၤန့ၣ် မ့ၢ်ကလုာ်တကလုာ်လၢအနးတချုးလီၤ. ဝံၤဘျီန့ၣ်ဒီး အဝဲထိၣ်သတြီၤဝဲဒၣ်ယိၤဒီး Cambodia, Cambodia န့ၣ် တဲဝဲအတၢ်ဂ့ၤဒိၣ်န့ၢ်ယိၤကၢၢ်တလၢဒ် တဲဝဲအပှၤထဲန့ၣ်လီၤနၤ. ပှၤအိၣ်လၢလ့ၣ်မ့ၣ်အူပူၤသ့ၣ်တဖၣ်န့ၣ် တူၢ်ဝဲတကဲလၢၤဒီး တဲဝဲဒၣ် အဃိသတးဒီးန့ၣ် တဲဝဲဒၣ်လၢ တချုးလၢတၢ်ဘံဘူကဲထီၣ်ဒံးဘၣ်အခါန့ၣ်ဒီး ပှၤအိၣ်လၢလ့ၣ်မ့ၣ်အူပူၤသ့ၣ်တဖၣ်န့ၣ် လဲၤတဲအီၤဝံသးစူၤ အိၣ်လၢတၢ်ဘှ့ၣ်တၢ်ဘှီၣ်မး သီၣ်တဂ့ၤသဲတဂ့ၤ အအံၤန့ၣ် မုၢ်ခံမုၢ်နၤယီၤလံ ကကန့ၣ်န့ၣ် ပှၤကိးနီၢ်ဂၤဒဲးဘၣ်သးအိၣ်ဘှံးအိၣ်သါ တၢ်တကွၢ်မုၢ်တနၣ်ရံၣ်ဒံးဒီး ထဲန့ၣ်လီၤ တဲဝဲဒၣ်ဝဲတကတၢၢ်ဒံးဘၣ်နၤ ကိးကလူကိးကလီဃါတၢ်ဒူတၢ်ဟ့တၢ်ရၤမး တုၤဝဲဒၣ်တၢ်ဆၢကတီၢ်န့ၣ် ကယံာ်ဝဲဒၣ် 15 မံးနံးတုၤလၢမံးနံး 20 ညါ ဖဲန့ၣ်အခါန့ၣ်ဒီး လ့ၣ်မ့ၣ်အူပှၤဘၣ်မူဘၣ်ဒါဟဲက့ၤလီၤနၤ ဟဲကွၢ်ဝဲဒၣ်တၢ်အိၣ်သးသ့ၣ်တဖၣ် ဝံၤဘျီန့ၣ်ဒီး လဲၤတဲတၢ်ဒီးကီၤလၤဝါတဂၤန့ၣ် လၢတၢ်ဆီၣ်လီၤသူၣ်ဆီၣ်လီၤသးလီၤ. ယိၤတဲဝဲဒၣ် ကွဲးဝဲဒၣ်က จนกระทั่งเจ้าหน้าที่รถไฟเข้ามาตรวจสอบ และพยายามเจรจาด้วยท่าทีที่สุภาพ ဘၣ်ဆၣ်သနာ်က့န့ၣ် တဲဝဲထီၣ်ဝဲ ชายชาวต่างชาติกลับทำตัวกร่างและด่าทอเจ้าหน้าที่ ไม่ยอมลงจากรถ และพยายามต่อสู้ တဲဝဲဒၣ် ဖဲန့ၣ်အခါန့ၣ်ဒီး ပှၤဘၣ်မူဘၣ်ဒါန့ၣ် လဲၤတဲအီၤ သီၣ်တဂ့ၤသဲတဂ့ၤထဲန့ၣ်လီၤ တဲဝဲကနၣ်ဝဲဒၣ်တမုာ်ဘၣ် ဒူလၢာ်ဃုာ်ဒီးပှၤဘၣ်မူဘၣ်ဒါသ့ၣ်တဖၣ် ပှၤမၢစံၣ်လီၤတစံၣ်လီၤလၢၤဘၣ်. ဖဲန့ၣ်အခါန့ၣ်ဒီး အ့ၣ်လီၤဝဲဒၣ်ကွဲးန့ၣ် ဒ်သိးဒီးယတဲန့ၣ် ทั้งนี้ยังก่อเหตุชกคนขับรถไฟและผู้โดยสารที่อยู่ในบริเวณใกล้เคียง ထိဆိဝဲဒၣ် ပှၤဘၣ်မူဘၣ်ဒါ ပှၤနီၣ်လ့ၣ်မ့ၣ်အူ ထိကဒီးဝဲဒၣ်ပှၤလၢအအိၣ်ဘူးအိၣ်တံၢ်ဖဲန့ၣ်သ့ၣ်တဖၣ်န့ၣ် လၢခံဘျီန့ၣ် တဲဝဲတၢ်ဂ့ၢ်တၢ်ကျိၤန့ၣ်ဒီး ပြူထီၣ်ဝဲဒၣ် ပှၤလၢအအိၣ်ဖဲန့ၣ်သ့ၣ်တဖၣ်ဒီး တူၢ်ဝဲဒၣ်တကဲက့ဘၣ် ဂဲၤဆၢထၢၣ်မၤဆၢကဒါက့ၤဝဲကီၤလၤဝါတဂၤန့ၣ် ဒ်သိးဒီးတၢ်ဂီၤမူပူၤ လၢသုထံၣ်ဘၣ်န့ၣ် တဲဝဲဒၣ် လၢခံဘျီန့ၣ် สุดท้ายเจ้าหน้าที่จึงตัดสินใจไล่ทั้งสามีและภรรยาให้ลงจากสถานีถัดไป แต่สถานการณ์ก็ยังคงวุ่นวายเนื่องจากฝ่ายชายไม่ยอมให้เจ้าหน้าที่แตะต้องตัว พร้อมกับไลฟ์สดด่าทอคนไทยอย่างต่อเนื่อง ဖဲန့ၣ်အခါန့ၣ်ဒီး အဝဲ next station မး next station လၢကတုၤန့ၣ် ပှၤနီၣ်စံၣ်လီၤကွံာ်အီၤ ဘၣ်ဆၣ်နာ်က့ပှၤ တချုးစံၣ်လီၤဘၣ်ခါဒီး သူၣ်ဂဲၤဖးခူ live လီၤဝဲဒၣ် video န့ၣ် ဆိၣ်လဲၤလူယိာ်ယါဒီး ဆိၣ်ဝဲဒၣ်ယိာ်လဲၣ်ကိးပျါလီၤ ဖဲန့ၣ်န့ၣ် ဝံၤဘျီန့ၣ် တဲဝဲမ့မ့ၢ်လၢအမါဃီန့ၣ် ส่วนภรรยาชาวไทยนอกจากจะไม่ห้ามปรามแล้วยังร่วมด่าทอผู้โดยสารคนอื่นด้วยถ้อยคำหยาบคาย အမါသနာ်က့န့ၣ် တတြီဝၤဘၣ်အမဲာ်ညါန့ၣ် တဲဝဲဆိၣ် ပှၤအိၣ်လၢလ့ၣ်မ့ၣ်အူပူၤန့ၣ် တပူၤဃီဒၣ်ဝၤ ခီပညီန့ၣ်ဒီး ကဲထီၣ်က့ၤတၢ်သူၣ်တဖျၢၣ်ဃီတၢ်သးတဖျၢၣ်ဃီဒၣ်ဝၤလံ တိခိၣ်န့ၣ် အသးတဂၤတဖျၢၣ်လီၤ အအ့ၣ်လိာ်သး တုၤမ့ၢ်လၢတၢ်ဘံဘူစၢၤသၢဘျီ အိၣ်ဃူကလၢဝၤဒူကဒီးလၢပှၤဂၤကဒီး ကလုာ်ကလုာ်မျိုးမျိုးလီၤ. အဃိသတးဒီးန့ၣ် เมื่อถึงเวลาต้องลงจากสถานี ฝ่ายชายยังคงตะโกนแผดเสียงและเดินกลับมาทุบกระจกหน้าต่างซ้ำอีกรอบ ဖဲန့ၣ်အခါန့ၣ်ဒီး တုၤမ့ၢ်လၢ next station တုၤဘျီလံန့ၣ်ဒီး ပှၤဝီစံၣ်လီၤန့ၣ် စံၣ်လီၤဝံၤဘျီန့ၣ် အသးတမုာ်ဒံးဘၣ် တဲဝဲဒၣ်လၢ ဟီၣ်ခိၣ်ဖျၢၣ်ခိၣ်န့ၣ် ပှီၤကၠိလ့ၣ်မ့ၣ်အူအပဲတြီထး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 ဒံးလီၤ. အဃိသတးဒီးန့ၣ်ဒီး တဲဝဲ တၢ်ကစီၣ်န့ၣ် ကွဲးက့ၤဝဲဒၣ်ဆူမဲာ်ညါတစဲး เหตุการณ์นี้ทำให้เกิดกระแสวิพากษ์วิจารณ์อย่างหนัก ว่ากฎหมายบ้านเราอ่อนแอเกินไป တဲဝဲဒၣ်လၢတၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်အံၤန့ၣ်ဒီး ပှၤအါဒံအါဂၤ ပဲာ်ထံနီၤဖးဝဲဒၣ် တဲဝဲဒၣ်လၢပထံပကီၢ်အံၤန့ၣ် တၢ်သိၣ်တၢ်သီတဃံးဘၣ် ဝံၤဘျီန့ၣ်ဒီး ပှၤတယူးယီၣ်ပာ်ကဲပှၤဘၣ် အပတီၢ်တုၤလၢတဲဝဲဒၣ်ပှၤ ကီၤလၤဝါပှၤထံဂုၤကီၢ်ဂၤသ့ၣ်တဖၣ်န့ၣ် ပာ်ဖျါထီၣ်သကဲးပဝးလၢတကြၢးတဘၣ်ဘၣ်ဒ်အံၤဘူးဝဲဒၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အခီပညီအဲၣ်ဒိးစံးဝဲဒၣ်လၢပထံပကီၢ်ပတၢ်သိၣ်တၢ်သီမ့ၢ်ဃံးန့ၣ် ကီၤလၤဝါမၤသးကကါအံၤတဘူၣ်ဘၣ်. OK ယၤဒီး အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်ဝဲဒၣ်အသးဒ်သိးဒ်ယတဲန့ၣ်လီၤ. တၢ်ကစီၣ်တခါအံၤန့ၣ် ပှၤ တၢ်ကစီၣ်သန့ကိးခါဒဲး post လီၤသကိးဝဲဒၣ်ပြးပြးပြးကလး ဘၣ်ဃးဒီးကီၤလၤဝါသကဲးပဝးတဂ့ၤတဝါဘၣ်အံၤတဂၤ အဂ့ၢ်အကျိၤန့ၣ်လီၤ. ဒီးဒီပုၢ်ဒီဝဲၢ်သ့ၣ် ယဆိကမိၣ်တၢ်လၢပှၤကူဖိပှၤကညီဖိကျါဒီး မၤထီၣ်သကဲးပဝးကကါအံၤတအိၣ်ဘၣ် ယဆိကမိၣ်မး လၢတၢ်အတိာ်အနၢ်န့ၣ်ဒီး တကြၢးဘၣ်မၤကကါအံၤဘၣ် မ့ၢ်မူသံးထဲလဲၣ်ထဲလဲၣ်နာ်က့ဂ့ၤ တကြၢးဘၣ်မၤဘၣ်. OK အဝဲအံၤ မ့ၢ်ဝဲဒၣ်တၢ်မၤလိတခါ ဒီးတၢ်ဟ့ၣ်ပလီၢ်စ့ၢ်ကီးတခါ လၢတၢ်သကဲးပဝးဒ်အံၤ ပတကြၢးဘၣ်မၤဘၣ်န့ၣ်လီၤ. ဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.